ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment ဒီး share သ့န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် Rain Gold Karen Story အတၢ်တဲဖိသ့ၣ်တဖၣ်အံၤန့ၣ်လီၤ. တနံၤညါအံၤန့ၣ် ယဃုထၢထီၣ်ကဒီးဝဲဒၣ်တၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် ဘၣ်ဃးဝဲဒၣ်ဒီး တၢ်လိၣ်တၢ်အူ အီၣ်လၢအတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်လီၤ. တၢ်တဲဖိတယုၢ်အံၤဟီဒုန့ၣ် အခိၣ်တီမ့ၢ်ဝဲဒၣ် သးတမံပှၤအဃိ ဂဲၤပှၤဒီး အီၣ်လၢအတၢ်အူတၢ်ပီ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်အံၤ, တၢ်အံၤ ဘၣ်ဆါဝဲဒၣ်တနံၤတနံၤန့ၣ် ဆါဝဲဒၣ်တမုာ်နီတစဲးလဲၣ်, တၢ်အံၤ. တၢ် ပှၤလၢဟဲဆဲးခွဲးပစံးဘှါယ့အိၣ်ဘျီဒုး, ပဆါဒ်လဲၣ်ဒ်လဲၣ်ဂ့ၤနၤအံၤသ့ၣ်န့ၣ် နဆါတၢ်ကမုာ်ဝဲလဲၣ်. ဟါ, အ့မး, နတဲဆဲးအဲၣ်မတဂၤလဲၣ်, ဟါ, နတဲယွဲၣ်မတဂၤလဲၣ်. အါ, တမ့ၢ်ယတဲယွဲၣ်နၤဘၣ်, ယတဲနၤတီတီတကါ, ယတဲနၤလိၤလိၤတကါဟီ. ဟါ, အီ, နတဲလၢယဆဲးခွဲးနစံးဘှါယ့ဒီး, မ့ၢ်ယလဲၤဆဲးခွဲးဘၣ်နစံးဘှါယ့ဖဲလဲၣ်, တဲဝဲယၤတထံၣ်အီၤ. အီ, နတဆဲးခွဲးယစံးဘှါယ့ဘၣ်မ့ၢ်ဧါ, နဆါတၢ်န့ၣ် နဆိကမိၣ်ကွၢ်သု, နဆါန့ၣ် နဆါတၢ်န့ၣ် အပှ့ၤဘၣ်မ့ၢ်ယၤဒံး, ဘျီဒုန့ၣ် ယဖောက်သည်, ပှၤပှ့ၤအီၣ်တၢ်လၢယအိၣ်သ့ၣ်တဖၣ်, ပှၤဟဲပှ့ၤတၢ်လၢယအိၣ်သ့ၣ်တဖၣ်အံၤန့ၣ်, ဒ်သိးဒီးကကဲထီၣ်က့ၤ နဖောက်သည်, ဒ်သိးဒီးကကဲထီၣ်က့ၤန customer န့ၣ်, နစိာ်ဆါလီၤဝဲဒၣ်နတၢ်ပှ့ၤသ့ၣ်တဖၣ်န့ၣ် လၢအပှ့ၤဘၣ်ဘၣ်ဘျီဒုန့ၣ်, နဟံးန့ၢ်ယ customer, နဟံးန့ၢ်ယဖောက်သည်လီၤနၤအံၤ, နဂုာ်န့ၢ်ယဖောက်သည်, တမ့ၢ်အီၤန့ၣ်. အီ, ယကတဲနၤလၢအံၤ, တၢ်အံၤစံးဘှါယ့, ယအဲၣ်ဒိးဆါအပှ့ၤဘၣ်အပှ့ၤဒိၣ်ဧါ, ကွၢ်လၢယကစၢ်ဆါကကဲန့ၣ်လီၤတမ့ၢ်ဧါ. ယစိာ်မ့ၢ်ကဲဒီးယဆါ, ယစိာ်မ့ၢ်တကဲဘၣ်ဒီးယတဆါဘၣ်. တဂၤလၢတၢ်ကူၣ်သ့လီၤ, တဂၤလၢစံးဘှါယ့, တဂၤလၢဃုအီၣ်ဃးအီၣ်, တဂၤလၢကစၢ်မၤဘၣ်လီၤတမ့ၢ်ဧါ. အဝဲန့ၣ်နတဲလၢယလဲၤဆဲးခွဲးနစံးဘှါယ့ဒီးကလဲၣ်ဟီလဲၣ်. ပှၤလၢဟဲပှ့ၤအီၣ်တၢ်, ပှၤပှ့ၤအီၣ်တၢ်ဖိသ့ၣ်တဖၣ်န့ၣ်, ကွၢ်လၢအကပှ့ၤဘၣ်သးလၢပှၤတဂၤဂၤအိၣ်, ကွၢ်လၢအကပှ့ၤဘၣ်သးလၢပှၤဆါတၢ်တဂၤအိၣ်န့ၣ် ပှ့ၤဝဲသ့လီၤ, အကစၢ်တၢ်ဆၢတဲာ်လီၤ. အဝဲန့ၣ်အဘၣ်ဆၢဒီးနၤမနုၤလဲၣ်. တဘၣ်ဆၢနီတကလဲၣ်. နဆါတၢ်န့ၣ် နဆါတပြၢဒီးယၤတမ့ၢ်ဧါ. ယမ့ၢ်ဆါတပီၢ်န့ၣ် နဆါ 90 လီၤ. ယမ့ၢ်ဆါခံပီၢ်န့ၣ် နဆါတပီၢ်ဒီး 90. အဝဲန့ၣ်မနုၤဒ်လဲၣ်, ဟါ. နၤအံၤ, နမၤယၤဒ်သိးဒီးယစံးဘှါယ့ကဟးဂီၤ, နမၤယၤကၢ်သိးဒီးယစံးဘှါယ့ကလီၤဝံၤဒၣ်ဝဲတမ့ၢ်ဧါ. နအိၣ်ခိးကွၢ်, နအိၣ်ခိးကွၢ်, မုၢ်ကအိၣ်ဝဲတနံၤန့ၣ်ဧါ, နကသ့ၣ်ညါဘၣ်ယဂ့ၢ်လီၤတံၢ်လီၤဆဲးလီၤ. နကသ့ၣ်ညါဘၣ်ယဂ့ၢ်လီၤတံၢ်လီၤဆဲးလီၤနၤအံၤ. အၢ, ယၤနာ်က့သ့ၣ်န့ၣ် ယကတဲနၤ, နဂ့ၢ်နကျိၤသ့ၣ်ယတအဲၣ်ဒိးသ့ၣ်ညါဘၣ်. ယတဘၣ်သးသ့ၣ်ညါဘၣ်ဃးဒီးနဂ့ၢ်နကျိၤ နတၢ်စံၣ်စိၤတဲစိၤနီတမံၤဘၣ်. တၢ်ဝဲအံၤန့ၣ် ယဆါတၢ်, ယခဲလၢယကစၢ်တၢ်ဖံးတၢ်မၤ, ယခဲလၢယကစၢ်တၢ်ဆါတၢ်ပှ့ၤအဂ့ၢ်လီၤ. ယဆါတၢ်ယကစၢ်တၢ်, ယဖံးမၤတၢ်ယကစၢ်တၢ်ဖံးတၢ်မၤန့ၣ်, ယတခဲနၤဘၣ်. ယတခဲပှၤနီတဂၤဘၣ်. တမ့ၢ်ယအီၣ်ဟုၣ်အီၣ်ဘျၣ်အီၣ်တၢ်တမ့ၢ်ဘၣ်. အီ, နၤန့ၣ်နတဲယၤဘူၣ်ပတီၢ်ထဲအံၤညါမၢ်. မ့ၢ်စၢ်, မ့ၢ်စၢ်, တယံာ်တမီၢ်ဘၣ်န့ၣ်, နကသ့ၣ်ညါဘၣ်ယဂ့ၢ်လီၤနၤအံၤ. လၢစ့ပူၤနီၤ, လၢတၢ်ဆါတၢ်ပှ့ၤအကျါန့ၣ်, မုၢ်ဂၤစၢ်ယ့ၣ်ဒီးမုၢ်ဂၤအ့မးခံဂၤအံၤန့ၣ်, တၢ်အ့ၣ်လိာ်ဆိးက့ကဲထီၣ်သးဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်လၢဒီးစၢ်ယ့ၣ်န့ၣ်နီၤ, မ့ၢ်ပှၤတဂၤလၢအသူၣ်ဂ့ၤအသးဝါ, ဒီးအဝဲဆါတၢ်နာ်က့ၤသ့ၣ်န့ၣ် အတဆါဝဲဒၣ်လၢအမံၤအါအါဘၣ်မးနီၤ. အဝဲမ့ၢ်န့ၢ်အမံၤတစဲးဖိနာ်က့ၤသ့ၣ်န့ၣ် အဝဲဆါလီၤ. ဘျီဒုန့ၣ် အဆက်ဆံရေးဂ့ၤ, အတၢ်တဲမုၢ်တဲသကိးသ့ၣ်အီၤဒီးဂ့ၤမးနီၤ. ပှၤမ့ၢ်ဟဲလံန့ၣ် ကမၤအီၣ်ညၣ်ဧါ, ကမၤညၣ်ပှဲၤကံလိလဲၣ် က့ၤလီၤနၤဒီးအပိၢ်တစဲးဖိနီၤ, အတၢ်ကတိၤသ့ၣ်မနုၤသ့ၣ်ဆၢမးနီၤ, အဆက်ဆံရေးဒီး customer သ့ၣ်မးနီၤ, ပှၤဟဲပှ့ၤတၢ်ဖိသ့ၣ်မနုၤသ့ၣ်န့ၣ် မုာ်ဒိၣ်မး ဂ့ၤဒိၣ်မးအဃိသတးဒီးနီၤ, ဒီးအ့မးအ customer နီၤ ပှၤပှ့ၤတၢ်လၢဒီးအ့မးအအိၣ်သ့ၣ်တဖၣ် ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ က့ၤပှ့ၤက့ၤတၢ်လၢဒီးစၢယံၤအအိၣ်န့ၣ်လီၤနီၤ. ကဲထီၣ်က့ၤဝဲဒၣ်ဒီးစၢယံၤအ customer အလိၣ်ခၣ် ပှၤပှ့ၤတၢ်ဖိန့ၣ်လီၤ. ဘၣ်မနုၤဃိလဲၣ်န့ၣ်နီၤ တၢ်လၢဒီးအ့မးန့ၣ် အဆါတၢ်နၤအံၤသ့ၣ်န့ၣ် အမဲာ်တနံၤတအ့ဘၣ်နီၤ, အမဲာ်သၣ်န့ၣ်အိၣ်ဂၢၢ်တပၢၢ်ခါတံၤတံၤ မှဲကတီၢ်ယၤဒီးနီၤ. ပှၤမ့ၢ်ဟဲပှ့ၤတၢ်န့ၣ် လီၤဂာ်ဒ်သိးဒီး ပှၤဘၣ်ဟဲဟံးအကွ့ လီၤဂာ်ဒ်သိးဒီး ပှၤကမၣ်အိၣ်ဒီးအီၤမးနီၤ, လီၤဂာ်ဒ်သိးဒီး အထူလီၤမၢ်ဝဲဒၣ်အကၠီၤတပီၢ်ယၤဒီးနီၤ အမဲာ်သၣ်န့ၣ်မး. အဃိသတးန့ၣ် လၢညါခါဒုး ပကတဲယၤလဲၣ် ပှၤဆါတၢ်စိၣ်မးနီၤ, တၢ်ဖံးတၢ်ညၣ်အ size န့ၣ် စိၣ်န့ၣ် အိၣ်အီၤတဖျၢၣ်လီၤ. အဃိသတးန့ၣ် ပှၤတပှ့ၤဘၣ်အီၤဒီးတသ့က့ဘၣ်မးနီၤ, ပှၤဘၣ်ဆီၣ်လီၤသူၣ်ဆီၣ်လီၤသးဒီး ပှၤဘၣ်လဲၤပှ့ၤမးနီၤ. အမဲာ်သၣ်ဒုးအိၣ်အုၣ်ပိာ်တဘျီတခီၣ်န့ၣ် အဝဲအီၣ်ဃုာ်ပၠးဒီးတၢ်အဃၢမးနီၤ, ကၠီၤပီၣ်သၣ်အဃၢဖှံသ့ၣ်တဖၣ်န့ၣ် အဝဲအီၣ်ဃုာ်ပၠးဝဲဒၣ်. ဘျီဒုန့ၣ် ပှၤမ့ၢ်တဲဒီး ကၢ်လဲၣ်ဟီလဲၣ် နကၠီၤပီၣ်သၣ်န့ၣ်န့ၣ် ဒီးတၢ်ညၣ်မးတဃၢလီၤဒံးဘၣ် ဒ်န့ၣ်လၢဝဲတပာ် ဒ်သိးသိးဒ်လီၤဒီး ကၢ်လဲၣ်ဟီလဲၣ် နကၠီၤတၢ်န့ၣ် ပှၤမ့ၢ်တဲဘၣ်အီၤကၢ်န့ၣ်ယါ အဝဲဂဲၤပျုၢ်ဂဲၤစးပှၢ်ဝဲတဲထီၣ်ဝဲဒၣ် ယကၠီၤပီၣ်သၣ်အံၤန့ၣ် သမာဓိမးနီၤ, ပကတဲယါလဲၣ် အံကွၢလီၤယါဒီး ယကၠီၤပီၣ်သၣ်အံၤန့ၣ် သမာဓိချိန်ခွင်ယါဒီးနီၤ. အါပှၢ်အဝဲသူၣ်ဂဲၤဖးကျူထီၣ် အဝဲဃါက့ၤဝဲဒၣ် customer သ့ၣ်ကၢ်န့ၣ် အိၣ်စ့ၢ်ကီးန့ၣ်လီၤနီၤ. အဃိသတးန့ၣ် ယံာ်ထီၣ်ယံာ်ထီၣ်န့ၣ်နီၤ ပှၤတဘၣ်သးပှ့ၤတၢ်လၢအအိၣ်ဘၣ်. ဘၣ်ဆၣ်နာ် ပှၤဟံၣ်ဘိဃီဘိနီၤ ပှၤလၢအိၣ်ဘူးဒီးစ့ဖဲန့ၣ်သ့ၣ်တဖၣ်အီၤဒုန့ၣ် တအဲၣ်ဒိးလဲၤပှ့ၤတၢ်လၢတၢ်လီၢ်လၢအယံၤဘၣ်မးနီၤ. ခီပညီန့ၣ် စ့အိၣ်ဘူးဖဲန့ၣ်ဒီး အဝဲသ့ၣ်လဲၤပှ့ၤတၢ်ဖဲန့ၣ် ပကတဲဒ်လဲၣ်, နမ့ၢ်ကလဲၤလၢတၢ်လီၢ်အယံၤအီၤဒုန့ၣ် ကလၢာ်ဒီး ဆိုင်ကယ် လဲၤနီၤ ဆိုင်ကား ပှ့ၤသ့ၣ်နၤသ့ၣ် နကဘၣ်လဲၤဒီး နကဘၣ်လဲၤငါတၢ်န့ၣ် အလၢာ်ဒီးယၤတမ့ၢ်ဧါနီၤ. အဃိသတးဒီးအဝဲသ့ၣ် မၤတဘၣ်ဘၣ်မးနီၤ. ဖဲစ့ဖိဆံးဖိတဖျၢၣ်န့ၣ်ပူၤန့ၣ် တၢ်ဒီးအ့မၤဟီဒုန့ၣ် အ ဆိုင် ဒိၣ်ကတၢၢ်လီၤမးနီၤ. ဘၣ်ဃးလၢတၢ်ဖံးတၢ်ညၣ် ပသၢဂီၤပသၢဝါ အံသၣ်ဆိကမိၣ်ညၣ်အုၣ်သဒီၣ်အုၣ်ယါဒီးနီၤ, ပန့ၢ်ခဲလၢာ်အဃိသတးန့ၣ် လၢခံဘျီဒုန့ၣ်နီၤ မုၢ်ဂၤစၢယံၤန့ၣ်မးနီၤ ဒီးစၢယံၤန့ၣ် အဝဲ ပှ့ၤန့ၢ်ဝဲဒၣ်တၢ်လီၢ်ဖိတက့ၢ်ဖဲန့ၣ်ဘျီဒုန့ၣ် တ့ထီၣ်ဝဲဒၣ် ဆိုင် ယံၤလီၤနီၤ. တ့ထီၣ်ဝဲဒၣ် ဆိုင် နၤအံၤသ့ၣ်န့ၣ် ဒီးတၢ်ဖံးတၢ်ညၣ်လၢလၢပှဲၤပှဲၤ ကုန်စုံ မးနီၤ, န့ၢ်ဝဲဒၣ်ခဲလၢာ်အဃိသတးဒီး ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ ခီဖျိလၢအဝဲသ့ၣ်ခံဂၤန့ၣ် တၢ်ပာ်သူၣ်ပာ်သးတဒ်သိးဘၣ်ဒီး တၢ် ဆက်ဆံရေး သ့ၣ်တဖၣ်န့ၣ် တဒ်သိးဘၣ်အဃိသတးဒီးနီၤ အဝဲ ဒီးအ့မၤအလိၣ်ခၣ်မးနီၤ customer သ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်လၢဒီးစၢယံၤအ customer န့ၣ်လီၤ. စးထီၣ်ဖဲန့ၣ် ဒီးအ့မၤတဂၤ ကွၢ်ဝဲဒၣ် ဒီးစၢယံၤတမုာ်လၢၤဘၣ်နီၤ, တနၢ်လိၣ်ဝဲဒၣ်လၢၤဘၣ်. ကွၢ်ဝဲဒၣ်န့ၣ် အသးဒဲးချဲးမးနီၤ. အဃိသတးန့ၣ် ဒီးအ့မၤတဂၤ ဃုထီၣ်ဝဲဒၣ်တၢ်က့ၣ်တၢ်ကူန့ၣ်လီၤ. တၢ်လၢပှၤကညီအံၤသ့ၣ်ဖးကီညါမုၢ်, ပကစၢ်ဃုအီၣ်ဃးအီၣ် ပကစၢ်မၤ ပကစၢ်စံးဘှါယံာ်လီၤသ့ၣ်န့ၣ်မးန့ၣ် တၢ်အံၤ တညီဘၣ်မုၢ် တၢ်အံၤ တၢ်အံၤ. ဟါ, မိၢ်ဧၢ, မ့ၢ်နဘၣ်က့ၢ်မနုၤဒ်လဲၣ်. နဟးက့ၤစၢၤလီၤညီတၢ်ဖိတၢ်လံၤဆူၣ်တဘၢဘၢအံၤန့ၣ်. ကဘၣ်ဒီးမနုၤဒ်လဲၣ် ဖိမုၣ်ဧၢ, ပှၤဆါတၢ်အဘူးဒီးမိၢ်မိၢ်အိၣ်တဂၤမ့ၢ်ဧါ, အ့မၤ အ့မၤ အ့မၤအ customer အ့မၤအ ဖောက်သည် သ့ၣ်တဖၣ်န့ၣ် ဟးက့ၤပှ့ၤက့ၤတၢ်လၢမိၢ်မိၢ်အိၣ်ယၤ. မိၢ်ဟီဒုန့ၣ် မိၢ်ဆါစီၤတၢ်ပှ့ၤက့ၤ, မ့ၢ်ဘျီဒုန့ၣ် ပဆါတၢ်ဒုး ပ ဆက်ဆံရေး ပတၢ်စံးတၢ်ကတိၤသ့ၣ်ကဘၣ်မုာ်က့ၤတမ့ၢ်ဧါ. အဃိသတးန့ၣ် အ့မၤအ customer သ့ၣ်တဖၣ်န့ၣ် ခီဖျိလၢဟဲပှ့ၤက့ၤတၢ်လၢမိၢ်မိၢ်အိၣ်အဃိသတးဒီး အ့မၤန့ၣ်ယါ အတဲဝဲဒၣ်မိၢ်မိၢ်လၢ မိၢ်မိၢ်န့ၣ် ဆဲးခွဲးအစံးဘှါယ့, မၤဟးဂီၤအစံးဘှါယ့, ဂုာ်န့ၢ်အ customer, ဂုာ်န့ၢ်အလိၣ်ခၣ်အ ဖောက်သည် ယါဒီး အဃိသတးန့ၣ် အဝဲဃုအ့ၣ်လီၤဝဲဒၣ်မိၢ်မိၢ်န့ၣ်, မိၢ်နၤအံၤသ့ၣ်ကန့ၢ်ဝဲလဲၣ်, မိၢ်နၤအံၤသ့ၣ်က့ၤအ့ၣ်ကဒါက့ၤအီၤ လၢစ့ပူၤန့ၣ် ပှဲၤပြူယါဒီးဖိမုၣ် ယအ့ၣ်လီၤသးဝံၤ ယဟးက့ၤအဃိသတးန့ၣ်လီၤ ဖိမုၣ်ဧၢ, မိၢ်မိၢ်သးဟဲသးပှံၢ်ထီၣ်တၢ်မးတကတၢၢ်ဒံးဘၣ်လံ. ဟါ, မိၢ်ဧၢ, မိၢ်ဧၢ, ပှၤတဲနၤဒ်လဲၣ်ဒ်လဲၣ် နာ်က့ၤသ့ၣ်ဒီး ဝံသးစူၤကွၢ်မးမိၢ်. ဖိမုၣ်ဧၢ, မိၢ်မိၢ်နၤအံၤသ့ၣ်န့ၣ်ဧါ, မိၢ်မိၢ်ဝံသးစူၤတပှၢ်လီၤ. နသ့ၣ်ညါအတၢ်လီၤတမ့ၢ်ဧါ ဖိမုၣ်. ပှၤဝံသးစူၤတၢ်ထဲသိးမိၢ်အံၤ အိၣ်မိၢ်တဂၤလီၤ. မိၢ်မိၢ်ဝံသးစူၤအီၤညါ အနံၣ်တဖၣ်အနံၣ် အလါတဖၣ်အလါလံ. အဝဲတဲဆဲးအဲး တဲယွဲ တဲဆဲးခွဲးတၢ်အံၤန့ၣ် တနံၤဘၣ်တနံၤ တနံၤဘၣ်တနံၤ တသီဘၣ်တသီ တလါဘၣ်တလါ, ယံာ်ထီၣ်ယံာ်ထီၣ်ဘျီဒုန့ၣ် မိၢ်မိၢ်ဝံသးစူၤ မိၢ်မိၢ်တူၢ်တန့ၢ်လၢၤက့ဘၣ် ဖိမုၣ်ဧၢ. အီ, ယမါဧၢ, နဝံသးစူၤဝဲ နပျၢ်န့ၢ်ဝဲအတၢ်ကမၣ်ဘၣ်လဲၣ်. အကစၢ်နာ်က့ၤသ့ၣ် အဆါတၢ်တမုာ်ဘၣ်အဃိဒီး အသူၣ်အ့န့အသးအ့န့ထီၣ်ဒီး ကတဲဘၣ်ဖုးတၢ်ကါအံၤက့သု. နဝံသးစူၤဝံၤဝံၤလီၤယၤ, နလဲၤအ့ၣ်လိာ်သးမၤမနုၤလဲၣ်. မုၢ်ဂၤဒီးစၢယံၤအဝၤတဂၤ နၢ်ဟူဒၣ်ဝဲအံၤဒီး နုာ်လီၤတဲဝဲဒၣ်အမါန့ၣ်လီၤ. ဒီးစၢယံၤသ့ၣ်အဟံၣ်ဖိဃီဖိန့ၣ်နီၤ, မုၢ်ဂၤစၢယံၤသ့ၣ်အဟံၣ်ဖိဃီဖိအံၤန့ၣ် မ့ၢ်ပှၤသ့ၣ်တဖၣ်လၢအအိၣ်ဒၣ်မုာ်မုာ်ခုၣ်ခုၣ်အ့ၣ်အ့ၣ်ဆ့ဆ့မ့ၢ်နီၤ. ပကတဲဒ်လဲၣ် တၢ်အ့ၣ်လိာ်ဆိးက့ တၢ်ဘံဘူကၠီၤသၢသ့ၣ်အီၤဒီးတအိၣ်က့ဘၣ်. ဒီးဒုးန့ၣ် အဝဲသ့ၣ်မ့ၢ်ဟံၣ်ဖိဃီဖိတဒူၣ်လၢအိၣ်ဒီးတၢ်ဃူတၢ်ဖိးတကးဒံးဘၣ် အိၣ်ဒီးတၢ်ဂုာ်ကျဲးစၢးမ့ၢ်နီၤ, တၢ်ဖံးတၢ်မၤသ့ၣ်တဖၣ်. အဃိသတးဒီးအဝဲသ့ၣ်န့ၣ်နီၤ ဒ်သိးဒီးပှၤအီၣ်ပှၤအီ ပှၤကူပှၤသိး ပှၤလဲၤဘၣ်က့ၤဘၣ်အသိးန့ၣ် အဝဲသ့ၣ်ဟံၣ်ဖိဃီဖိနၤအံၤသ့ၣ်န့ၣ်နီၤ ကူဘၣ်သိးဘၣ်အီၣ်ဘၣ်အီဘၣ် လဲၤဘၣ်က့ၤဘၣ်စ့ၢ်ကီးန့ၣ်လီၤ. မိၢ်ဧၢ, ဆီၣ်လီၤကွံာ် ဆီၣ်လီၤကွံာ်နသးန့ၣ်, မ့ၢ်ဘျီဒုန့ၣ် လုၢ်ဂ့ၤထံနီၤမိၢ်နီၤ. ဖိမုၣ်နီၤခွဲးလီၤပာ်မ့ၤလံမိၢ်, မ့ၢ်ဘျီဒုန့ၣ် ပကအီၣ်သကိးမ့ၤနီၤ. မိၢ်ဖိမုၣ်ဧၢ, မၤကဒီးလၢခံတနံၤဘျီဒုန့ၣ် ဒီးစၢယံၤတဂၤလဲၤဆါကဒီးတၢ်ဒ်သိးဒီးအပူၤကွံာ်လီၢ်လီၢ်န့ၣ်နီၤ. ဘၣ်ဆၣ်သနာ်က့ မ့မ့ၢ်လၢဒီးအ့မးတဂၤ အဝဲတဟဲဆါတၢ်လၢၤဘၣ်နီၤ, တထံၣ်အဟဲဆါတၢ်လၢၤဘၣ်. မ့မ့ၢ်လၢဒီးစၢယံၤဟီဒုန့ၣ် ဆိကမိၣ်ထီၣ်ဝဲဒၣ်လၢ တနံၤညါအံၤ အ့မးတဂၤတဟဲဆါတၢ်ဘၣ်ဒီး ကိၣ်ညါလၢယဂီၢ်တဆံးဘၣ်. ဘၣ်မနုၤဃိလဲၣ်န့ၣ် အဝဲမ့ၢ်ဟဲန့ၣ် ဟးတဲဆဲးခွဲးထဲဆဲးအဲၣ်ဒၣ်. ဘျီဒုန့ၣ် ယၤနာ်ဂ့ၤသ့ၣ်ဒီး ယအါကူၣ်သိးမ့ၢ်နီၤ, ယတၢ်ဒဲးဘးတအါထီၣ်လၢၤက့ဘၣ်ယၤဒီး ယဆါဘၣ်တၢ်လၢ ယနၢ်ကုခုၣ်မနၤခုၣ်ဒီး ဆါဘၣ်တၢ်မုာ်မုာ်ခုၣ်ခုၣ်ယၤဒီး မုၢ်ဂၤဒီးစၢယံၤန့ၣ် ဆိကမိၣ်ထီၣ်ဝဲဒၣ်ဒ်န့ၣ်ဒီး ဆါတၢ်န့ၣ်လီၤ. ဒီးစၢယံၤတဂၤဆါတၢ်မုာ်မး, ဆါတပှၢ်တၢၢ်န့ၣ် တကၠိၢ်ဖိတီၢ်ပူၤန့ၣ်နီၤ အတၢ်ဖိတၢ်လံၤသ့ၣ်တဖၣ်ဟးထီၣ်ဒီဒူၣ်ညါ. ဟ့ၣ်, ဒီးစၢယံၤ, တနံၤညါအံၤဒုးနဆါတၢ်မုာ်တပှၢ်သၢ. မုာ်ဝဲ မုာ်ဝဲ ဒီးမ့ၢ်စံၤဧၢ. ဒီးမ့ၢ်စံၤဧၢ, ဆါဘၣ်တၢ်လၢတၢ်သူၣ်မံသးမုာ် တၢ်သူၣ်ခုသးခုပူၤကါအံၤဟီဒုးဒီး ဆါမုာ်ဒိၣ်ဝဲယၤ. အၢယၤဒီး အၢယၤဒီး ဒီးစၢယံၤဧၢ, သးခုအိၣ်စၢၤနၤက့. မုၢ်ဂၤတဂၤအံၤအမံၤလၢဒီးမ့ၢ်စံၤ, အဝဲန့ၣ်မ့ၢ်ပှၤလၢဟဲပှ့ၤညီနုၢ်ဒၣ်လၢစ့တဖျၢၣ်အံၤပူၤလီၤနီၤ. ဒီးညီနုၢ်အဝဲဟဲပှ့ၤအီၣ်ညၣ်သ့ၣ်မနုၤသ့ၣ်နီၤ, ဃုဘ့ၣ်ဃုသး အံသၣ်ဆိကမိၣ်သ့ၣ်လၢ ဒီးစၢယံၤအစဲစ့ၢ်ကီးန့ၣ်လီၤနီၤ. ဒီးအဝဲသ့ၣ်သ့ၣ်ညါလိာ်သးဒီး ကိးကၠိလိာ်သးတဲသမုၢ်တဲသကိးဒၣ်လၢအထံၣ်လိာ်သးဖဲစ့ပူၤဆၢကတီၢ်ယၤဒီး ဖဲလၢအတဲသကိးတၢ်ဝံၤဆၢကတီၢ်န့ၣ်နီၤ, ဒီးစၢယံၤမူၤလီၤဃံလံ, ဟဲ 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 ဟဲမၤစၢၤသကိး. ဒီးစၢယံၤ, န့ၣ်ယၤနတၢ်အံၤ, န့ၣ် န့ၣ် န့ၣ်လီၤ. မ့ၢ်ဘၣ်မနုၤဒ်လဲၣ်တဲတဘၣ်ဘၣ်, အဝဲလဲၤသးယုၢ်ကျါဒီး ယမူၤလီၤဃံလိာ်ညီနၤ. ဒီးစၢယံၤဧၢ, နတၢ်အံၤမ့ၢ်နသွံၣ်လီၤဟီဧါတဲတဘၣ်ဘၣ်. ဘၣ်ဒီးကမ့ၢ် ဒီးစၢယံၤ, နမ့ၢ်က့ၤခဲကီးန့ၣ်လၢကျဲန့ၣ်ဧါ, က့ၤနုာ်လီၤပျးဝဲလၢတၢ်ဆါဟံၣ်ဖိမနုၤဖိက့ၤ. ဒီးစၢယံၤ, နတၢ်အံၤမ့ၢ်နက့ၤကကဲယဲဧါ, နက့ၤမ့ၢ်တကဲဘၣ်ဟီဒုန့ၣ် ယကမၢယဖိခွါလဲၤဆှၢနၤဒၣ်ဝဲဒီးစဲကဲနီၤ. တၢ်ဘျုးလီၤမါမ့ၢ်စံးနီၤ. ဖိခွါဧၢ, က့ၤဆှၢဂ့ၤနမုၢ်ဂၤဒီးစၢယံၤတထံၣ်နီၤ. မ့ၢ်မိၢ်, မုၢ်ဂၤဧၢ, ဟဲ, ဒိးထီၣ်လၢစဲကဲလိၤ, နဒိးစဲကဲကဲယဲဧါ. တၢ်ဖိဒိၣ်ဧၢ, မုၢ်ဂၤဒိးကဲလီၤ. ဖိခွါဧၢ, က့ၤဆှၢနမုၢ်ဂၤမ့ၢ်ဂ့ၤနီၤ, နီၢ်စဲကဲမ့ၢ်ဂ့ၤနီၤ ဖိခွါနီၤ. မ့ၢ် မ့ၢ်မိၢ်. မါမ့ၢ်စံးအဖိခွါတဂၤ လဲၤဆှၢဝဲဒၣ်ဒီးစၢယံၤဒီးစဲကဲန့ၣ်လီၤ. ဖိမုၣ်နီၤ, နၢ်ဟူစဲကဲကလုၢ်သီၣ်လၢဟံၣ်မဲာ်ညါမုၢ်, နလဲၤကွၢ်ပၠးဝဲတထံၣ်. မ့ၢ်ပၢ်. ဟါ, မိၢ်မိၢ်မုၢ်, မိၢ်ဧၢ, နဘၣ်မနုၤဒ်လဲၣ်မိၢ်. ဖိမုၣ်တဂၤ ပှဲၤဒီးတၢ်ဘၣ်ယိၣ်ဒီး စံးဝဲဒၣ်အမိၢ်န့ၣ်လီၤ. ကကါအံၤ, မုၢ်ဂၤဒီးစၢယံၤ အခိၣ်မူၤလီၤအလီၤဃံၤဧါ, အဃိသတးန့ၣ် ယဟဲက့ၤဆှၢအီၤဒီးစဲကဲလီၤ. ဟါ, မ့ၢ်ဧါ, တၢ်ဘျုးဖးဒိၣ်နီၤ. န့ၣ်လီၤ တဘၣ်နီတမံၤဘၣ်. မိၢ်ဧၢ, ဟဲက့ၤ, က့ၤအိၣ်ဘှံးလၢဟံၣ်ပူၤမိၢ်. ဖိမုၣ်, နမိၢ်ဘၣ်မနုၤဒ်လဲၣ်. မိၢ်မိၢ်ယၤ, အဆါတၢ်ဘျီအမူၤဘျီအလီၤဃံၤအဃိသတးန့ၣ် ပှၤဟဲက့ၤဆှၢအီၤမး. ဟါ, မ့ၢ်ဧါ. မ့ၢ်ကန့ၣ်န့ၣ် ပပၢ်ကလဲၤကိးဝဲကသံၣ်သရၣ်နီၤ. မ့ၢ်ပၢ်. မိၢ်ဧၢ, မၤသးဒ်လဲၣ်မိၢ်, အိၣ်ညၣ်လီၤက့ၤဧါမိၢ်. ခိၣ်သၣ်ဃံဒုး မူတစဲးစဲးဒံးဖိမုၣ်ဧၢ. မ့ၢ်ကၢ်န့ၣ်မိၢ်ဧၢ, မံနီၤဆိပာ်စၢၤလၢလီၢ်မံပူၤနီၤ. ပပၢ်လဲၤကိးသရၣ်လံ. ဖိမုၣ်ဧၢ, အိၣ်တစိၢ်ဖိဘျီဒုန့ၣ်နီၤ, ကသံၣ်သရၣ်ဒီးအဝၤဟးက့ၤတုၤဝဲဒၣ်န့ၣ်လီၤ. ကသံၣ်သရၣ်တဂၤနီၤ ထိၣ်ကွၢ်ဆဲးကွၢ်ဝဲဒၣ် ဒီးစဲယံၤဝံၤဘျီဒုန့ၣ် တဲဝဲဒၣ်လၢ တဘၣ်နီတမံၤဘၣ်, အသွံၣ်ထီၣ်သွံၣ်လီၤသ့ၣ်တအိၣ်ဘၣ်, ပိာ်မၣ်လီၤ. ယဆိကမိၣ်ဒုး အဆါတၢ်ဒီး ဆၢထၢၣ်ဖုးဆၢထၢၣ်ပျီၢ်ဘျီဒုန့ၣ် ကဲထီၣ်သးသ့လီၤ. ယဆဲးန့ၢ်အီၤကသံၣ်ဒုဝံၤလံ. အီ, မ့ၢ်သရၣ်. တၢ်ဝဲအံၤဟီဒုန့ၣ် ကသံၣ်ခိၣ်သၣ်ဃံမူလီၤမၢ်မးနီၤ, အဝဲန့ၣ်ဘၣ်အီၣ်ဂီၤတပဲၢ်ဟါတပဲၢ်ယါဒီး, မ့ၢ် မ့ၢ်သရၣ်မ့ၢ်. ဖိမုၣ်နီၤ, လဲၤဆှၢဂ့ၤသရၣ်တထံၣ်နီၤ. အီ, အိၣ်ဒၣ်ဝဲ အိၣ်ဒၣ်ဝဲ, ယက့ၤဒၣ်ယကစၢ်သ့လီၤ. ကွၢ်ထွဲလၢပှၤအိၣ်တဆူၣ်ဘၣ်န့ၣ်ဟီနီၤ. အီ, မ့ၢ် မ့ၢ်သရၣ်, တၢ်ဘျုးနီၤသရၣ်နီၤ. မုၢ်ဂၤဒီးစဲယံၤတဂၤ စးထီၣ်လၢအမူလီၤဃံၤလၢစ့ပူၤဝံၤအလီၢ်ခံန့ၣ်နီၤ, တုၤလၢမုၢ်မဆါတနံၤညါအံၤန့ၣ် အဝဲလဲၤဆါတၢ်လၢစ့ပူၤတကဲလၢၤဘၣ်. ဒီးအတၢ်အိၣ်ဆူၣ်အိၣ်ချ့နၤအံၤသ့ၣ်န့ၣ် တအိၣ်ဒ်သိးဒီးအပူၤကွံာ်လၢညါလၢၤဘၣ်. တတီၤညါအံၤ ဒီးစဲယံၤတဂၤ အဘၣ်တူၢ်တၢ်သ့ၣ်တဖၣ်အံၤန့ၣ် ဒ်ယံာ်ဒီးဒ်နးထီၣ်, ဒ်ယံာ်ဒီးဒ်နးထီၣ်န့ၣ်လီၤနီၤ. မ့ၢ်ဘျီဒုန့ၣ် ဒီးစဲယံၤတဂၤအံၤ တနံၤဘၣ်တနံၤ ဃဲၤလီၤမၢ်ဃဲၤလီၤ, ဃဲၤလီၤမၢ်ဃဲၤလီၤ. တကးဒံးဘၣ်န့ၣ် ဒီးစဲယံၤတဂၤ အမ့ၢ်အီၣ်တၢ်တမျိုးဂ့ၤတမျိုးဂ့ၤ တမံၤဂ့ၤတမံၤဂ့ၤန့ၣ် က့ၤဘှီးထီၣ်က့ၤဝဲဒၣ်ခဲလၢာ်န့ၣ်လီၤ. ခီဖျိလၢအအီၣ်တၢ်တနၢၤဘၣ် ဘှီးထီၣ်က့ၤခဲလၢာ်အဃိသတးဒီး ဒီးစဲယံၤတဂၤအံၤ အဂံၢ်အဘါတအိၣ်လၢၤဘၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ် မုၢ်ဂၤဒီးစဲယံၤတဂၤအံၤနီၤ ကလဲၤဟးဖှံဟးဃၢသ့ၣ်မးန့ၣ် လဲၤဝဲတကဲလၢၤဘၣ်. အဃိသတးန့ၣ်နီၤ အဖိမုၣ်ဒီးအဝၤခံဂၤအံၤန့ၣ် ဘၣ်ကွၢ်ထွဲဒီးဘၣ်ကဟုကယာ်က့ၤဝဲဒၣ် မုၢ်ဂၤဒီးစဲယံၤန့ၣ်လီၤ. ပၢ်ဧၢ, ဖိမုၣ်ကွၢ်မိၢ်မိၢ်န့ၣ်ဧါ, လၢဖိမုၣ်သးပူၤန့ၣ် တမျိုးယဲနၤဘၣ်. ဖိမုၣ်တူၢ်ဘၣ်လၢဖိမုၣ်သးပူၤန့ၣ် တမုာ်နီတစဲးဘၣ်ပၢ်ဧၢ. ပၢ်ဧၢ, ယအဲၣ်ဒိးတဲနၤတၢ်တခါ. တဲသုဖိမုၣ်. ယကါအံၤမးပၢ်, ဖိမုၣ်ဒုးဖိမုၣ်ဆိကမိၣ်လၢ မ့ၢ်ပှၤတဂၤဂၤလိၣ်ပာ်အူပာ်မိၢ်မိၢ်ဧါ တဲတဘၣ်ဘၣ်, မ့ၢ်အမၤပာ်မိၢ်မိၢ်ဒီး အီၤလၢအတၢ်ကူၣ်ဘၣ်ကူၣ်သ့သ့ၣ်တဖၣ်ဧါ တဲတဘၣ်ဘၣ်ပၢ်ဧၢ. ဖိမုၣ်ဒုးဖိမုၣ်ဆိကမိၣ်ကါန့ၣ်လီၤပၢ်. ဖိမုၣ်ဧၢ, ကဲထီၣ်သးကသ့ဧါ. ပှၤကမၤနမိၢ်ကါန့ၣ်အဂီၢ်န့ၣ် နမိၢ်နၤအံၤသ့ၣ်န့ၣ် တမ့ၢ်လၢဟးဃုအ့ၣ်လိာ်သးဒီးပှၤဒီး ပှၤလၢကွၢ်အီၤတမုာ်ဘၣ်တအိၣ်နီတဂၤဧါ. တမ့ၢ်ဘၣ်ပၢ်ဧၢ, မ့မ့ၢ်တၢ်ဆါယိယိဖိဒုးမိၢ်မိၢ်န့ၣ် ကြၢးလၢအဘျါလၢထးလံ. အခါအံၤဒီးပကိးန့ၢ်အီၤသရၣ်နၤအံၤသ့ၣ်စိလၢာ်လံ. ပဒုးအီၣ်ကသံၣ်နၤအံၤသ့ၣ်န့ၣ် စိလၢာ်လံ. မ့မ့ၢ်တၢ်ဆါယိယိ တၢ်ဟဲကဲထီၣ်သးလၢသွံၣ်ထံအကျါဒုး ကြၢးလၢဘျါလံတမ့ၢ်ဧါပၢ်. အခါအံၤန့ၣ် ကဘျါန့ၣ်တဲတဂ့ၤ. တနံၤဘၣ်တနံၤ ယကွၢ်ယမိၢ်မိၢ်တဂၤ ဒ်ယံာ်ဒီးဒ်လီၤဃဲၤထီၣ်, ဒ်ယံာ်ဒီးဒ်လီၤဃဲၤထီၣ်လီၤ. နထံၣ်လီၤတမ့ၢ်ဧါပၢ်. ပၢ်ဧၢ, မ့မ့ၢ်လၢဖိမုၣ်န့ၣ်ဧါ, ဒ်လဲၣ်ဒ်လဲၣ်ဂ့ၤ ဖိမုၣ်အဲၣ်ဒိးပၠးကွၢ်သးဒီး သရၣ်လၢအကူစါယါဘျါဘၣ်ဃးဒီးတၢ်လိၣ်တၢ်အူသ့ၣ်တဖၣ်အံၤလီၤ. ပပၠးကွၢ်ဒီး မ့မ့ၢ်ဘၣ်ဖုးလၢပှၤလိၣ်ပှၤအူပာ် ပှၤမၤပာ်ဒီးအီၤလၢအတၢ်ကူၣ်ဘၣ်ကူၣ်သ့အီၤဒုဒီး ပထုးထီၣ်န့ၢ်က့ၤအီၤန့ၢ်တဘျီဃီလီၤတမ့ၢ်ဧါ. မ့တမ့ၢ်ဘၣ်ဟီဒုဒီး မ့ၢ်ဝဲတမ့ၢ်ဘၣ်န့ၣ် ပဘၣ်ပာ်က့ၤလၢ မိၢ်မိၢ်အတၢ်ဘူၣ်တၢ်တီၢ်ဒီးအတၢ်ဟဲဝံၤလီၤယၤပၢ်. ပၢ်ဧၢ, နဆိကမိၣ်ဒ်လဲၣ်ပၢ်. အၢ ယၤဒီးဖိမုၣ်ဧၢ, ဘၣ်မၤဒ်သိးဖိမုၣ်တဲန့ၣ်လီၤ. မ့ၢ်ဘၣ်ဃးဒီး သရၣ်လၢအကူစါယါဘျါ တၢ်လိၣ်တၢ်အူဟီဒုန့ၣ် လၢပပၢ်သ့ၣ်သဝီပူၤအံၤန့ၣ် သရၣ်အတံၤအူသးအီၤအိၣ်တဂၤ တမ့ၢ်ဧါဖိမုၣ်. ပပၠးကွၢ်ဒီးသရၣ်တဂၤန့ၣ်ဝံၤလီၤယၤ. မ့ၢ်ဒီးနီၤပၢ်နီၤ. ပၢ်ကတဲနၤ, အတံၤတဂၤန့ၣ် အတံၤသးအီၤန့ၣ် အဝဲဟးကူစါယါဘျါဝဲဘၣ်ဃးဒီးပှၤလိၣ်ပှၤအူပှၤမၤဒီးအီၤလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ပှၤဘျါကွံာ်လၢအစုပူၤဒီဒူၣ်လံ အမံၤအီၤဒီးဒိၣ်က့ၤ. မ့ၢ်အီၤပၢ်, မ့ၢ်ကၢ်န့ၣ်ပၢ်ဧၢ, ပကိးသရၣ်အူသးအီၤဝံၤလီၤနီၤ. မ့ၢ်ကၢ်န့ၣ်ပၢ်ဧၢ, ပကိးသရၣ်အခါအံၤလီၤယၤ. ပၢ်ဧၢ ဝံသးစူၤ နလဲၤကိးသရၣ်နီၤပၢ်နီၤ, မ့မ့ၢ်လၢဖိမုၣ်ဟီဒုန့ၣ် ဖိမုၣ်ကအိၣ်ခိးကွၢ်ထွဲမိၢ်မိၢ်နီၤ. ဖိမုၣ်နီၤ, ပပၢ်ကလဲၤကိးသရၣ်နီၤ, အိၣ်ခိးကွၢ်ထွဲနမိၢ်မ့ၢ်ဂ့ၤနီၤ ဖိမုၣ်. သရၣ်ဧၢ, သရၣ်, သရၣ်အိၣ်ဧါ. ဟါ, ဟဲလံ ဟဲလံ. ဘၣ်လၢယပၢ်အဘါလီၤမ့ၤတၢ်ခိၣ်ဒီး အိၣ်ခိးဆိတကၠိၢ်နီၤတံၢ်နီၤ. မ့ၢ်ဧါ, န့ၣ်လီၤတၢ်ဖိဒိၣ်မုၣ်. အိၣ်တကၠိၢ်ဖိဘျီဒုန့ၣ် သရၣ်အတံၢ်သးအီၤတဂၤ အိၣ်လၢဟံၣ်ပူၤဒီးဟဲစံၣ်လီၤဝဲဒၣ်န့ၣ်လီၤ. မ့ၢ်တၢ်ဂ့ၢ်တၢ်ကျိၤအိၣ်တမံၤမံၤဧါ. မ့ၢ်သရၣ်ဧၢ, တတီၤညါအံၤဧါ, ယမါဒီးစဲယံၤတဂၤ အအိၣ်တဆူၣ်ဘၣ်. တၢ်အီၣ်လၢအီၣ်ဝဲဒၣ်သ့ၣ်တဖၣ်န့ၣ် ဘှီထီၣ်က့ၤခဲလၢာ်. မ့ၢ်ဘျီဒုန့ၣ် အခါအံၤန့ၣ်ယၤသရၣ် အဃဲၤညါန့ၣ် ဃဲၤညါ အိၣ်တီၢ်အံၤအဃံဒီးအဘ့ၣ်လီၤ. ယမါဒီးစဲယံၤန့ၣ် မ့ၢ်ပိာ်မုၣ်တဂၤလၢအဘီၣ်မုာ်လီၤသရၣ်ဧၢ, ပှၤဘီၣ်တဘၢဘှ့တဂၤအံၤန့ၣ် တုၤဒၣ်လဲာ်လၢအခါအံၤ အိၣ်တီၢ်အံၤဒီးအဃံအဘ့ၣ်လီၤ. ပကိးဝဲပပ့ၤကွၢ်သရၣ်ဒီဒူၣ်လံ. ဒုးအီၣ်ကသံၣ်ဆဲးကသံၣ်နၤအံၤသ့ၣ်န့ၣ် တဘၣ်လိာ်သးဒီးအတၢ်ဆါဘၣ်, အတၢ်တကိၢ်ညၣ်လီၤဘၣ်သရၣ်. အဃိသတးန့ၣ်မ့ၢ် ပှၤကူၣ်ဘၣ်ကူၣ်သ့ဘၣ်ဃးဒီးတၢ်လိၣ်တၢ်အူ အီၣ်လၢသရၣ်သ့ၣ် မ့ၢ်အမၤပာ်ယမါဒီးတၢ်လိၣ်တၢ်အူတခါခါဧါ. ယအဲၣ်ဒိးသ့ၣ်ညါအဃိသတးန့ၣ် ယဟဲပ့ၤနၤလီၤ, ယဟဲကိးနၤလီၤသရၣ်ဧၢ. ကန့ၣ်ဟီဧါ, န့ၣ်လီၤန့ၣ်လီၤ, သရၣ်ကဟဲပၠးဒၣ်ဝဲနခံနီၤ. ဖိမုၣ်, ဟံးန့ၢ်ပပၢ်ထၢၣ်လၢမ့ၤတၢ်ခိၣ်မဲာ်ညါန့ၣ်တထံၣ်မး. မ့ၢ်မ့ၢ်ပၢ်, အဖိမုၣ်တဂၤ ဟံးန့ၢ်ဝဲဒၣ်ထၢၣ်လၢမ့ၤတၢ်ခိၣ်မဲာ်ညါတဖျၢၣ်အံၤဒီး ဟဲဟ့ၣ်လီၤဝဲဒၣ်အပၢ်သရၣ်အူတ့ၢ်အီၤအံၤန့ၣ်လီၤ. သရၣ်နၤဂ့ၤသ့ၣ်န့ၣ် ပိာ်ထီၣ်ဝဲဒၣ်ဒီးစဲယံၤအဝၤအခံန့ၣ်လီၤ. ဖိမုၣ်နီၤ, ပဟးက့ၤတုၤလံ, သရၣ်နၤဂ့ၤသ့ၣ်ပၣ်က့ၤ. အဃိသတးန့ၣ် ဖိမုၣ်နီၤဧၢ, ဒါလီၤန့ၢ်သရၣ်လီၢ်ကျဲတထံၣ်နီၤ. မ့ၢ်ပၢ်. သရၣ်အူသးအီၤကဆ့ၣ်နီၤအဂီၢ်န့ၣ် ဖိမုၣ်ဖိတဂၤအံၤ ဒါလီၤန့ၢ်ဝဲဒၣ်အလီၢ်ကျဲန့ၣ်လီၤ. ဖိဒိၣ်မုၣ်, န့ၣ်လီၤန့ၣ်လီၤ, တံၢ်ဆ့ၣ်နီၤသ့လီၤတဘၣ်နီတမံၤဘၣ်. အရ့ဒိၣ်လၢပှၤဆါဟီ, ဟဲပာ်ဝဲဆါလၢမ့ၤတၢ်ခိၣ်မဲာ်ညါအံၤ လၢဖယါက့ၣ်အမဲာ်ညါအံၤ. မ့မ့ၢ်လၢသရၣ်အူသးအီၤဟီဒုန့ၣ် အဲၣ်ဒိးထံၣ်ဆိဝဲဒၣ်ပှၤဆါန့ၣ်လီၤ. ဒီဖိပၢ်ခံဂၤက့ၤနုာ်လီၤလၢဒၢးပူၤဒီးနီၤ, တွဲထီၣ်ဝဲဒၣ်အမိၢ်ဒီး ဟဲကိးဝဲဒၣ်လၢဖယါခန်းတကပၤန့ၣ်လီၤ. ဖယါအခန်းဟီဒုန့ၣ် ပကတဲဒ်လဲၣ် လၢမ့ၤတၢ်ခိၣ်လၢဖယါက့ၣ်အမဲာ်ညါယၤဒီးနီၤ, လၢပှၤဘါလီၤဝဲဒၣ်ဖယါအလီၢ်န့ၣ်မ့ၢ်နီၤ, အဝဲဟဲကိးက့ၤ ဟဲပာ်က့ၤဝဲဒၣ်အမိၢ်လၢ ဖယါက့ၣ်အမဲာ်ညါန့ၣ်လီၤ. ကဲ ကဲ ကဲ, ဒီးစဲယံၤ ဟဲဆ့ၣ်နီၤလၢအံၤ. မ့ၢ်သရၣ်. မုၢ်ဂၤဒီးစဲယံၤတဂၤ ထဲးဂံၢ်ထဲးဘါဒီးက့ၤစံးဆၢက့ၤဝဲဒၣ်သရၣ်န့ၣ်လီၤ. သရၣ်အူသးအီၤအံၤန့ၣ်နီၤ, ကွၢ်ထံကွၢ်ဆးဝဲဒၣ်ဒီးစဲယံၤဒီး တဲထီၣ်ဝဲဒၣ်လၢ သုတၢ်အံၤကိးညါဒံး နသုဟဲကိးယၤ ဟဲပ့ၤယၤဆိလီၤ. မ့ၢ်တဆိဘၣ်ဒီး နီတနွံဒီးအတီၢ်ပူၤန့ၣ် ပှၤဆါအံၤန့ၣ် အသးသမူမးန့ၣ် ဟးထီၣ်သ့လီၤ. ဟါ, မနုၤဒ်လဲၣ်ရၣ်? သရၣ်ဧၢ, ပကဘၣ်မၤဒ်လဲၣ်, ဝံသးစူၤ မၤစၢၤပှၤက့ၤ, မၤစၢၤယမါတထံၣ်နီၤ. သရၣ်ဧၢ, ဝံသးစူၤ မၤစၢၤယမိၢ်တထံၣ်နီၤ. ကျိၣ်ဖိစ့ဖိန့ၣ် မ့ၢ်လၢာ်လၢာ်ဒၣ်ဝဲ နီၤသရၣ်နီၤ. ဒီးစဲယံၤအဝၤဒီးအဖိမုၣ်ခံဂၤအံၤန့ၣ် ပှဲၤဒီးတၢ်ဖုးသံပျီၢ်ဂီၤဒီး ဃ့ဝံသးစူၤဝဲဒၣ်သရၣ်ဒီးတဲဝဲဒၣ်သရၣ်န့ၣ်လီၤ. မ့မ့ၢ်လၢသရၣ်ဟီဒုန့ၣ် ကျၢၢ်ကျးလီၤခိၣ်ဒီးတဲက့ၤဝဲဒၣ်လၢ ယၤအံၤယတမ့ၢ်အသပၠးသရၣ်ဘၣ်မ့ၢ်နီၤ, ခီပညီန့ၣ် ယၤအံၤယတမ့ၢ်သရၣ်လၢဟးကူစါယါဘျါဝဲဒီးဟံးကျိၣ်ဖိစ့ဖိတမ့ၢ်ဘၣ်မ့ၢ်နီၤ. ယဟးကူစါယါဘျါဝဲဒၣ် ခိၣ်နယဲၢ်သားသမီး မ့ၢ်နီၤ, ခီပညီန့ၣ် ပှၤမုၢ်နွံနံၤ မုၢ်နွံသီအဖိလံၤသ့ၣ်တဖၣ်န့ၣ် ယဟးကူစါယါဘျါလီၤမ့ၢ်နီၤ, ယတဟံးကျိၣ်စ့ဘၣ်ယၤဒီး ယဟးကူစါယါဘျါဒီးမ့ၢ်တၢ်ဒီးတၢ်အဲၣ်တၢ်ကွံ ဒီးတၢ်သးအိၣ်လီၤယၤဒီးနီၤ. တၢ်လီၢ်ဃၢၤ အီလၢတၢ်ကူၣ်ဘၣ်ကူၣ်သ့ကစၢ်တဂၤအံၤ အမၤပာ်နမါဒီး တၢ်အူတၢ်ပီၢ်တၢ်လိၣ်တၢ်အူလၢအပတီၢ်ဖးထီညါ, မၤဝဲဒၣ်အံၤ မၤဝဲဒၣ်တုၤအသံလီၤ. ဘၣ်ဆၣ်သနာ်က့ သုတဘၣ်လိၣ်ကိၢ်တၢ်နီတမံၤဘၣ်. သရၣ်ကူစါယါဘျါသ့လီၤ. သရၣ်တံသးအီၤတဂၤ တဲဝဲဒၣ်ဒ်န့ၣ်ဝံၤဘျီဒုန့ၣ် ဂဲၤဆၢထၢၣ်ဝဲဒၣ်လၢဖယါက့ၣ်မဲာ်ညါဒီး ဆီတလဲက့ၤဝဲဒၣ်ဖယါက့ၣ်အထံအီဖိ, ဘျီဒုန့ၣ်နီၤ ဒွဲၣ်ထီၣ်ဝဲဒၣ်အမှံဒဲဖိမ့ၢ်နီၤ ပနဲနၢမူသ့ၣ်မ့ၢ်နီၤ. မ့ၢ်ဘျီဒုန့ၣ် ဆီတလဲထီၣ်က့ၤဝဲဒၣ်ထံဖိနိဖိသ့ၣ်ဝံၤဘျီဒုန့ၣ်နီၤ အထးခိၣ်အီၤဒုန့ၣ် ထုကဖၣ်သးကမဲာ်သးကမီၤထီၣ်ဝဲဒၣ် တၢ်ထုကဖၣ်သ့ၣ်တဖၣ်ဒီးနီၤ ချ့လီၤခီၣ်ဒီးဘါလီၤဝဲဒၣ်မ့ၤတၢခိၣ်ဖယါက့ၣ်န့ၣ်လီၤ. သရၣ်အူသးအီၤတဂၤအံၤန့ၣ်နီၤ ဘါလီၤဝဲဒၣ်ဖယါဝံၤဒီး ဃၣ်ဃီၤက့ၤအသးလၢ အဝဲသ့ၣ်ဒီဖိပၢ်ခံဂၤအိၣ်အံၤန့ၣ်လီၤ. ဘျီဒုန့ၣ် တဲက့ၤဝဲဒၣ်လၢ ယကဘၣ်ကိးပှၤလၢအမၤဘၣ်နမါဒီး အီၤလၢ တၢ်လိၣ်တၢ်အူတၢ်ကူၣ်ဘၣ်ကူၣ်သ့တဂၤအံၤလီၤ. မ့ၢ် မ့ၢ်သရၣ်, ကွၢ်ဖဲနမၤဘၣ်န့ၣ် ပပာ်ဂံၢ်ပာ်ဘါနၤလီၤသရၣ်. သရၣ်န့ၣ် ဘံၣ်လီၤမဲာ်ဒီး ထုကဖၣ်သးကမီၤထီၣ်ဒၣ်ဝံၤဘျီဒုန့ၣ် တဲထီၣ်ဝဲဒၣ်လၢ ကဲ, ပှၤလၢယဖီခိၣ်ယသရၣ်သ့ၣ်တဖၣ်အတၢ်ကလုၢ်အမဲာ်, ဒီးယၤသရၣ်အမဲာ်, ပှၤလၢအမၤပာ်ပှၤဆါတဂၤအံၤဒီး အတၢ်ကူၣ်ဘၣ်ကူၣ်သ့ဒီးတၢ်လိၣ်တၢ်အူအီၤလၢအတၢ်ကူၣ်ဘၣ်ကူၣ်သ့ကစၢ်တဂၤအံၤ ဟဲဃီၤလၢယၤသရၣ်အမဲာ်ညါအအိၣ်တထံၣ်ဃီတထံၣ်ဧါ. တၢ်နီၣ်တၢ်ဘျးတၢ်တြီမၤတံာ်တာ် သုတအိၣ်နီတမံၤတဂ့ၤ. ဟဲဃီၤလၢယမဲာ်ညါအခါအံၤတထံၣ်ဃီ. သရၣ်ခါလီၤဝဲဒၣ် ဟ့ၣ်လီၤဝဲဒၣ်တၢ်ကလုၢ်ဒ်အံၤဝံၤဘျီဒုန့ၣ်နီၤ အိၣ်တကၠိၢ်ဖိတီၢ်ပူၤဒီး မုၢ်ဂၤဒီးစဲအံၤတဂၤ တနီၤနီၤတရဲၣ်ရဲၣ်ထီၣ်ဒီး လီၤဂာ်ကၢ်သိးအသးဟဲထီၣ်သးပှံၢ်ထီၣ်ဒၣ်ဒိၣ်မးဒီး ကွၢ်ထံကွၢ်ဟ့ကွၢ်လၤဝဲဒၣ်သရၣ်အူသးအီၤန့ၣ်လီၤ. သရၣ်က့သရၣ်ခီ, ဘၣ်မနုၤဃိလၢ နဘၣ်ကိးယၤလဲၣ်, နတဲဝဲယၤတထံၣ်ဧါ. ဘၣ်မနုၤဃိလၢ နဘၣ်မၤပှၤဆါတဂၤအံၤဒီး နတၢ်ကူၣ်ဘၣ်ကူၣ်သ့လၢအီၤလၢတၢ်လိၣ်တၢ်အူသ့ၣ်တဖၣ်အံၤလဲၣ်. တၢ်ပိာ်မုၣ်တဂၤအံၤဧါ, တၢ်ပိာ်မုၣ်တဂၤအံၤ အတၢ်အိၣ်တၢ်ယၢၤ အကဲဒိၣ်ကဲထီန့ၣ် ပှၤလၢတနၢ်လိၣ်အီၤဘၣ်, ပှၤလၢသးတမုာ်အီၤဘၣ်တဂၤန့ၣ် ဟဲဟ့ၣ်ယၤကျိၣ်ဖိစ့ဖိ အါအါဂီၢ်ဂီၢ်ဘျီဒုန့ၣ် အမၢယမၤအီၤဒီး ယတၢ်ကူၣ်ဘၣ်ကူၣ်သ့တၢ်လိၣ်တၢ်အူ အီၤလၢသ့ၣ်တဖၣ်လီၤ. အဃိသတးန့ၣ် ယမၤတၢ်ပိာ်မုၣ်တဂၤအံၤဒီး ယတၢ်ကူၣ်ဘၣ်ကူၣ်သ့လၢအလီၤရၢၢ်လီၤစၢၢ်တဖၣ်အံၤလီၤ. တၢ်ပိာ်မုၣ်တဂၤအံၤ အဘၣ်ပာ်ဒီး ယတၢ်လိၣ်တၢ်အူ တၢ်အူတၢ်ပီလၢတဂ့ၤတဝါဘၣ်သ့ၣ်တဖၣ်အံၤဝံၤဘျီဒုန့ၣ် တယံာ်ဘၣ်အတီၢ်ပူၤ နီတနွံဒီးန့ၣ် အကဘၣ်သံလီၤ. ယၤသရၣ်, ယဟ့ၣ်လီၤနၤအမဲာ်, ယဟ့ၣ်လီၤနၤတၢ်ကလုၢ်, တၢ်ကူၣ်ဘၣ်ကူၣ်သ့တၢ်တဂ့ၤတၢ်တဝါဘၣ် တၢ်လိၣ်တၢ်အူလၢနမၤပာ်ပှၤဆါတဂၤအံၤန့ၣ် ထုးထီၣ်ကွံာ်ခဲလၢာ်, ထုးထီၣ်ကွံာ်နတၢ်သ့ၣ်တဖၣ်အံၤခဲလၢာ်. ယထုးထီၣ်တကဲဘၣ်, ယထုးထီၣ်တကဲဘၣ်. လၢယစးထီၣ်မၤအခါန့ၣ် ယမၤတုၤလၢအသံလီၤ. ဘၣ်မနုၤဃိလၢယကဘၣ်ထုးထီၣ်က့ၤလဲၣ်. အိ, တၢ်လီၢ်ဃၢၤနၤအံၤ နခိၣ်ဖးကိာ်ညါမုၢ်. ယဃ့ဝံသးစူၤနၤ ဒီးယတဲနၤဒီးတၢ်အဲၣ်တၢ်ကွံ, မ့ၢ်တန့ၢ်ဘၣ်ဟီဒုဒီး ယကဘၣ်သူကျဲလၢအဆူၣ်ဆူၣ်ကိၤကိၤလီၤသု. ကဲ, နးဂ့ၤနးဝါ တၢ်ထံတၢ်တီကစၢ်လၢအဂ့ၤအဝါ အိၣ်ခိးတၢ်သ့ၣ်တဖၣ်, ကၢတံၢ်ထီၣ်ကွံာ် အီၤလၢမုၣ်တဂၤအံၤနီတထံၣ်ဧါ. တုၤလၢသရၣ်တၢ်ကလုၢ်လီၤဝံၤတထံၣ်ဃီန့ၣ် မုၢ်ဂၤဒီးစဲအံၤအစုခံခီအံၤန့ၣ် ကွံာ်သးလၢအလီၢ်ခံဒီး လီၤဂာ်ဒ်သိးဒီးဘၣ်တၢ်ဖီၣ်ကၢတံၢ်ဃာ်အစုန့ၣ်လီၤ. မ့မ့ၢ်လၢမုၢ်ဂၤဒီးစဲအံၤဟီဒုန့ၣ် အပိာ်န့ၣ်လီၤဂာ်ဒ်သိးဒီး အဝဲဂုာ်ကျဲးစၢးယူၤထူၣ်ဖျဲးထီၣ်အသးလၢ ပျံၤတၢ်စၢဃာ်အံၤန့ၣ်လီၤ. ဘၣ်ဆၣ်သနာ်က့ လီၤဂာ်ဒ်သိးဒီး အဝဲယူၤထူၣ်ဖျဲးထီၣ်အသးတန့ၢ်ဘၣ်. သရၣ်က့သရၣ်ခီ, ဃဲၣ်လီၤန့ၢ်ယၤပျံၤအခါအံၤတထံၣ်ဧါ, ဃဲၣ်လီၤန့ၢ်ယၤပျံၤအခါအံၤတထံၣ်. ကဲ, တၢ်ထံတၢ်တီကစၢ်သ့ၣ်တဖၣ်, နးဂ့ၤနးဝါသ့ၣ်တဖၣ်, အီၤလၢမုၣ်တဂၤအံၤဒ်သိးဒီးအကတိၢ်န့ၢ်တၢ်အဂီၢ်န့ၣ်, တီန့ၢ်ယၤအခိၣ်သၣ်ဃံဒီးနီၣ်လဲၣ်တထံၣ်ဧါ. သရၣ်အူသးအီၤအမဲာ်ဝံၤတထံၣ်ဃီန့ၣ်နီၤ, အီၤလၢမုၣ်လၢအဟဲနုာ်လီၤပူၤဃာ်ဝဲဒၣ်ဒီးစဲယံၤတဂၤအံၤန့ၣ်နီၤ, ကိးပသူကိးပတီၤထီၣ်ဝဲဒၣ်ဒီးအကလုၢ်ဖးဒိၣ်န့ၣ်လီၤ. နးဂ့ၤနးဝါတၢ်ထံတၢ်တီကစၢ်သ့ၣ်တဖၣ်, တီအီၤလၢမုၣ်အအၢအသီတဂၤအံၤမ့ၢ်ဆူၣ်, တီၢ်မ့ၢ်ဆူၣ်တီၢ်တုၤလၢအတိၢ်န့ၢ်လီၤအသးန့ၣ်, ယတဲနၤသရၣ်က့သရၣ်ခီ, ယတဲနၤပျၢ်လီၤယၤအခါအံၤဧါ, ယခိၣ်သၣ်ဂံၢ်ဆါထီၣ်လံနီၤ. ယကစၢ်နၤလၢအံၤ, တၢ်အူတၢ်ပီအီၤလၢတၢ်လိၣ်တၢ်အူလၢနမၤပာ်ပှၤဆါတဂၤအံၤန့ၣ်, နထုးထီၣ်မ့ၢ်နတထုးထီၣ်ဘၣ်လဲၣ်. တထုးထီၣ်ဘၣ်, တထုးထီၣ်ဘၣ်. အ့ဟ့နၤ, တၢ်လီၢ်ဃၢၤနၤအံၤ, နကဲအီၤလၢမုၣ်တဂၤလၢ နခိၣ်ကိးရၤလဲၣ်. ကဲ, နၢ်ဂ့ၤနၢ်ဝါသ့ၣ်တဖၣ်, တီၢ်အီၤလၢမုၣ်တဂၤအံၤအချၢဃံလၢ အတိၢ်န့ၢ်အသးတထံၣ်ဧါ, တီၢ်မ့ၢ်ဆူၣ်. တဘျီဃီဖဲန့ၣ် မုၢ်ဂၤဒီးစၢယံၤတဂၤအံၤန့ၣ်နီၤ, အယီၢ်ဒ့အပျိၢ်တဆဲးထီၣ်ဒီး ကိးပသူကိးပတီၤထီၣ်ဝဲဒၣ်ဒီးအကလုၢ်ဖးဒိၣ်န့ၣ်လီၤ. ကဲ, အီၤလၢမုၣ်, တိၢ်နီၣ်လံဧါ, နတိၢ်န့ၢ်လံဧါ, တၢ်နၤအံၤ တဲနၤတၢ်လၢအမုာ်တန့ၢ်ဧါ. ယပျံၤလံသရၣ်ဧၢ, ယပျံၤလံ. တၢ်ကူၣ်ဘၣ်ကူၣ်သ့, တၢ်လိၣ်တၢ်အူ တၢ်အူတၢ်ပီလၢ ယမၤပာ်ပှၤတဂၤအံၤန့ၣ်, ယကထုးထီၣ်က့ၤဒၣ်ဝဲ, ယပျံၤလံသရၣ်ဧၢ. ဂ့ၤလံ ဂ့ၤလံ. လၢအခီၣ်ထံးခါန့ၣ် နခိၣ်မ့ၢ်တကိးကါအံၤဘၣ်န့ၣ်, နဘ့ၣ်နကုတဘၣ်ဆါဘၣ်ကါအံၤဘၣ်. ကဲ မ့ၢ်ကါန့ၣ် နကထုးထီၣ်မ့ၢ်ဧါ, ထုးထီၣ်အခါအံၤ. ဖိဒိၣ်မုၣ်, လဲၤဟံးန့ၢ်သရၣ်ကီၢ်လဲၢ်တဘ့ၣ်နီၤ. မ့ၢ်သရၣ်, သရၣ်ဧၢ, အံၤကီၢ်လဲၢ်. သရၣ်အူသးအီၤန့ၣ် ဟံးန့ၢ်ဝဲဒၣ်ကီၢ်လဲၢ်တဘ့ၣ်အံၤဒီး ပာ်လီၤဝဲဒၣ်လၢဒီးစၢယံၤအမဲာ်ညါန့ၣ်လီၤ. တၢ်လိၣ်တၢ်အူတၢ်အူတၢ်ပီအီၤလၢတၢ်ကူၣ်ဘၣ်ကူၣ်သ့လၢနမၤပာ် ပိာ်မုၣ်ဖိတဂၤအံၤန့ၣ်, ပာ်အိၣ်တီၢ်နီတစဲးတဂ့ၤနီၤ, ထုးထီၣ်ခဲလၢာ်နီၤ, နနၢ်ဟူဧါ. မ့ၢ်, ယနၢ်ဟူလီၤသရၣ်. ဒီးစၢယံၤတဂၤ ဆ့ၣ်နီၤညိၣ်လီၤဝဲဒၣ်အခီၣ်ခံပာ်လၢဘျၢဘျၢဒီး အစုခံခီဒ်န့ၣ် စးထီၣ်ဒဲလီၤအခိၣ်တဆီတဆီဒီးဖိးလီၤဝဲဒၣ်အလိၤဒီတဂၤန့ၣ်လီၤ. ဟါ, မနုၤဒုးသ့ၣ်လဲၣ်, အံၤအံၤ, လီၤပျံၤတၢ်ဒုး, ဟါ, အံၤအံၤ. ဒီးစၢယံၤအဝၤဒီးအဖိမုၣ်ခံဂၤ ကွၢ်ဝဲဒၣ်တၢ်လၢအဘှီးလီၤသ့ၣ်တဖၣ်အံၤလၢကီၢ်လဲၢ်ပူၤဒီး ဟုးဘၣ်အသးန့ၣ်လီၤ. ဘၣ်မနုၤဃိလဲၣ်, ဒီးစၢယံၤဘှီးလီၤတၢ်သ့ၣ်တဖၣ်အံၤန့ၣ်နီၤ, အိၣ်ဝဲထဲတၢ်ပယိၤပယဲၢ်ဒီး တၢ်အသူသူလၢဖျါလီၤဘၣ်အၢဘၣ်သီသ့ၣ်လဲၤလဲၤန့ၣ်လီၤနီၤ. ထုးထီၣ်ခဲလၢာ်နီၤ အီၤလၢမုၣ်, တဘၣ်ဒုးအိၣ်တီၢ်နီတစဲးတဂ့ၤနီၤ. နသ့ၣ်ညါယၤသရၣ်အဂ့ၢ်တမ့ၢ်ဧါ. ပှၤကၢ်သိးနသုသ့ၣ်တဖၣ်အံၤန့ၣ် ကဘၣ်လီၤလၢအဝံၤစံၣ်လၢရၤပူၤလီၤ. နသ့ၣ်ညါလီၤနသးတမ့ၢ်ဧါ. မ့ၢ်, မ့ၢ်သရၣ်, ယထုးထီၣ်လၢာ်လံ, ယထုးထီၣ်လၢာ်လံသရၣ်. လီၤတံၢ်ဧါနတၢ်န့ၣ်. လီၤတံၢ်လီၤသရၣ်. သရၣ်အဲၣ်ဒိးတဲနၤ, ဘၣ်မနုၤဃိလၢနသုဘၣ်မၤလိန့ၢ်တၢ်ကူၣ်ဘၣ်ကူၣ်သ့အီၤလၢတၢ်လိၣ်တၢ်အူလၢတဂ့ၤတဘၣ်ဘၣ်သ့ၣ်တဖၣ်အံၤလဲၣ်. တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤန့ၣ် စးထီၣ်လၢနမၤလိလံန့ၣ် နမ့ၢ်သံန့ၣ်န့ၣ် နကဘၣ်လီၤလၢအဝံၤစံၣ်ငရဲလၢလၢရၤပူၤလီၤန့ၣ် သုသ့ၣ်ညါတမ့ၢ်ဧါ. ဘၣ်မနုၤဃိလၢနသုဘၣ်မၤလဲၣ်. ဘၣ်မနုၤဃိလၢနသုဘၣ်ဟးမၤကီမၤခဲပှၤကကါအံၤလဲၣ်. ပှၤလၢဟဲမၢနၤဒီးဟ့ၣ်နၤစ့တဂၤမ့ၢ်ဂ့ၤ, နဟီဒုန့ၣ် နမၤတၢ်မ့ၢ်ဂ့ၤ, နသုခံဂၤလၢာ်န့ၣ် ကဘၣ်လီၤလၢအဝံၤစံၣ်လၢရၤပူၤလီၤန့ၣ် နသုတသ့ၣ်ညါယၤ, ဟါ. သ့ၣ်ညါသရၣ်. မ့ၢ်ကန့ၣ် သရၣ်အဲၣ်ဒိးတဲနၤလၢ သရၣ်အဲၣ်ဒိးအလူၤခၣ်, သရၣ်အဲၣ်ဒိးဃ့နၤလၢနကမၤဘူၣ် တၢ်ကူၣ်ဘၣ်ကူၣ်သ့လၢ နသ့ပာ်အီၤလၢသ့ၣ်တဖၣ်အံၤ, သရၣ်အဲၣ်ဒိးလၢနမၤဘူၣ်သရၣ်မ့ၢ်ကသ့က့ၤဧါ. သရၣ်ဧၢ, ဝံသးစူၤမၤကန့ၣ်တဂ့ၤ. အီၤလၢအတၢ်အူတၢ်ပီ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤဒုး ယသုတဘၣ်ဟ့ၣ်လီၤနၤတဂ့ၤ, ဒီးယသုတဘၣ်မၤဘူၣ်က့ၤနၤတဂ့ၤ. မ့ၢ်တဘၣ်မၤလၢၤဘၣ်ဒီး လၢခံန့ၣ် ယတမၤလၢၤဘၣ်. ယအၢၣ်လီၤနၤ, ယဟ့ၣ်နၤတၢ်အၢၣ်လီၤလီၤ သရၣ်ဧၢ, ယတဟးမၤကီမၤခဲပှၤဒီး ယတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤလၢၤဘၣ်. အၢယၤဒီး, မ့မ့ၢ်ကန့ၣ်ဟီဒုန့ၣ် နကဘၣ်အီဝဲဒၣ်တၢ်အၢၣ်လီၤအီလီၤအထံဘျီဒုန့ၣ် နကဘၣ်ဆိၣ်လီၤနသးလီၤ. အံၤ, ဟီၣ်ဃာ်ထံခွါအံၤ, ဒ်သိးဒီးယရိးန့ၣ် ရိးပိာ်ယခံ. စးထီၣ်မုၢ်တနံၤဒီးခါဆူမဲာ်ညါ. စးထီၣ်မုၢ်တနံၤဒီးခါဆူမဲာ်ညါ, ယတမၤပှၤဒီး ယတၢ်ကူၣ်ဘၣ်ကူၣ်သ့အီၤလၢတၢ်လိၣ်တၢ်အူသ့ၣ်တဖၣ်အံၤလၢၤဘၣ်. ယတမၤပှၤဒီး ယတၢ်ကူၣ်ဘၣ်ကူၣ်သ့အီၤလၢသ့ၣ်တဖၣ်အံၤလၢၤဘၣ်. ဒီးယတၢ်ကူၣ်ဘၣ်ကူၣ်သ့အီၤလၢသ့ၣ်တဖၣ်အံၤ, ယတမၤကီမၤခဲပှၤဒီး ယတမၤဟးဂီၤပှၤစံးဘှါယ့ၢ်လၢၤဘၣ်. ဒီးယတၢ်ကူၣ်ဘၣ်ကူၣ်သ့အီၤလၢသ့ၣ်တဖၣ်အံၤ, ယတမၤကီမၤခဲပှၤဒီး ယတမၤဟးဂီၤပှၤစံးဘှါယ့ၢ်သ့ၣ်လၢၤဘၣ်. ယမ့ၢ်ထုးထီၣ်သူဘၣ်ဖုးဒံးယအီၤလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤန့ၣ်, ယမ့ၢ်ထုးထီၣ်သူဘၣ်ဖုးဒံး အီၤလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤန့ၣ်, ယလီၤဘၣ်ဒၣ်ဝဲလၢအဝံၤစံၣ်လၢရၤပူၤ. ယလီၤဘၣ်ဒၣ်ဝဲလၢအဝံၤစံၣ်လၢရၤပူၤ. ကဲ, အီလီၤတၢ်အၢၣ်လီၤအီလီၤအထံမ့ၢ်ဝံၤဘျီဒုန့ၣ် နဟးထီၣ်န့ၢ်လံ. လၢခံ, နမ့ၢ်မၤဒံးတၢ်, နမ့ၢ်လိၣ်ဒံးအူဒံးတၢ်သ့ၣ်တဖၣ်အံၤဒုး, ဒ်သိးဒီးနအၢၣ်လီၤအီလီၤအသိး, ဒ်သိးဒီးနအီလီၤပာ်တၢ်အၢၣ်လီၤအီလီၤထံအသိးန့ၣ်, တၢ်ကီတၢ်ခဲကဘၣ်နၤ တုၤလၢနမ့ၢ်သံဘျီဒုန့ၣ် နကလီၤဘၣ်လၢအဝံၤစံၣ်လၢရၤပူၤလီၤ. နနၢ်ဟူဧါ. နၢ်ဟူလီၤသရၣ်. အီၤလၢမုၣ်တဂၤအံၤဟးထီၣ်ကွံာ်လၢ ဒီးစၢယံၤအနီၢ်ခိပူၤတထံၣ်ဃီဒီး ဒီးစၢယံၤတဂၤ လီၤဃံၣ်ဝဲဒၣ်တထံၣ်ဃီန့ၣ်လီၤ. ဟါ, မိၢ်ဧၢ, မိၢ်, ဟါ, စၢယံၤ, ယမါစၢယံၤ, သရၣ်ဧၢ, ကိးယမိၢ်တန့ၢ်လၢၤမုၢ်. အီ, တဘၣ်လိၣ်ကိၢ်တၢ်နီတမံၤတဂ့ၤ ဖိဒိၣ်မုၣ်. အီၤလၢမုၣ်တၢ်ကူၣ်ဘၣ်ကူၣ်သ့ကစၢ်တဂၤန့ၣ် နုာ်လီၤဝဲဒၣ်ယံာ်တလၢအဃိသတးဒီး အလီၤဘှံးလီၤတီၤဒီး ကဲထီၣ်သးကါအံၤလီၤ. အံၤ ဖိဒိၣ်မုၣ်, ထံအဝဲအံၤန့ၣ် ခးပတံာ်ကၠီၣ်ထီၣ်နမိၢ်ခိၣ်ဒိသၣ်ဒီး တုၤလီၤလၢအခီၣ်န့ၣ်နီၤ. မ့ၢ်ဘျီဒုန့ၣ် နမိၢ်နီၣ်ထီၣ်သးလီၤ. ဒ်သိးဒီးသရၣ်တဲအီၤအသိးန့ၣ်နီၤ, အဝဲဟံးန့ၢ်ဝဲဒၣ်ထံဝဲအံၤဒီး ခးမတံာ်ဒိးဝဲဒၣ်အမိၢ်ခိၣ်ဒိသၣ် စးထီၣ်လၢခိၣ်ဒိသၣ်တုၤလၢခီၣ်ဘျီဒုန့ၣ်နီၤ, အမိၢ်ဒီးစၢယံၤတဂၤအံၤန့ၣ် နီၣ်ထီၣ်က့ၤအသးန့ၣ်လီၤ. ဟါ, ယမိၢ်နီၣ်ထီၣ်သးလံ, ပၢ်ဧၢ, မိၢ်နီၣ်ထီၣ်သးလံ. မိၢ်ဧၢ, တၢ်မၤနၤကလဲၣ်ဟီလဲၣ်, တၢ်ဘၣ်နၤမုာ်ဧါ. ကိၣ်ညါလီၤမုၢ်ဖိမုၣ်, တၢ်မူၤတၢ်ဂဲၤတၢ်ထီၣ်မိၢ်မိၢ်သ့ၣ်တအိၣ်လၢၤဘၣ်. တၢ်မ့ၢ်သးလၢမိၢ်မိၢ်ဂံၢ်တပှဲၤဒံးဘၣ်တခါလီၤ. ဒီးစၢယံၤတဂၤ တုၤလၢတၢ်လိၣ်တၢ်အူတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤ ဟးထီၣ်ကွံာ်လၢအကိာ်ပူၤဝံၤလၢာ်ဘျီဒုန့ၣ်နီၤ, မၤသးဒ်သိးဒီးအမဲာ်န့ၣ် ဟဲလ့ထီၣ်က့ၤဝဲဒၣ်တစဲးဖိန့ၣ်လီၤ. ကဲကဲ ယမါဧၢ, ဘါလီၤဝံၤသရၣ်န့ၣ်. အီ, မ့ၢ်မ့ၢ်. ဒီးစၢယံၤတဂၤ ဘါလီၤဝဲဒၣ်သရၣ်န့ၣ်လီၤ. တၢ်ဘျုးဒိၣ်မးလီၤသရၣ်ဧၢ, မ့တမ့ၢ်လၢသရၣ်ဘၣ်ဒုး ယၤဒုးယကသံလီၤ. ယအိၣ်မူဘၣ်ဒံးလၢသရၣ်အဃိလီၤသရၣ်ဧၢ, တၢ်ဘျုးနၤဒိၣ်မးလီၤသရၣ်. တဘၣ်နီတမံၤဘၣ်န့ၣ်လီၤ. သရၣ်သ့ၣ်အံၤန့ၣ် ပကတဲဒ်လဲၣ် ပမူပဒါအိၣ်လၢပကဘၣ်ဟးမၤစၢၤဝဲဒၣ်ခိၣ်နၢ်ယဲၢ်သးသမံ ပှၤမုၢ်နွံနံၤဖိခဲလၢာ်. ဘျီဒုန့ၣ် ပမ့ၢ်မၤစၢၤဘၣ်ပှၤတဂၤဂၤ မ့ၢ်ဘျါက့ၤကအံၤဒီး ပထံၣ်အီၤန့ၣ် ပသူၣ်မံပသးမုာ်လံ. သရၣ်အဲၣ်ဒိးမၢလီၤနသုတခါ, လၢခံန့ၣ် ပလီၢ်နသုသးလၢနသုတၢ်စံးတၢ်ကတိၤက့ၤ. မ့ၢ်သရၣ်, လၢခံန့ၣ် ပကပလီၢ်ပသးဒၣ်ဝဲ. သရၣ်ဧၢ, ယအဲၣ်ဒိးစံးနၤတၢ်တခါ. စံးသု. မတဂၤလၢကွၢ်ယမါတမုာ်ဘၣ်ဒီး မတဂၤလၢအလဲၤမၢ အီၤလၢမုၣ်လၢဟဲမၤယမါကါအံၤလဲၣ်. တၢ်အဝဲအံၤဒုး သရၣ်သုတဘၣ်တဲပၠးနၤတဂ့ၤ. မတဂၤလဲၤမၢလဲၣ် မတဂၤမၢလဲၣ်န့ၣ် တဘၣ်အဲၣ်ဒိးသ့ၣ်ညါလၢၤတဂ့ၤ. တၢ်လၢဝံၤလံဒီးဝံၤလံတမ့ၢ်ဧါ. ပာ်ဖျါထီၣ်က့ၤတၢ်အဲၣ်တၢ်ကွံဘျီဒုဒီး ပျၢ်ကွံာ်အတၢ်ကမၣ်န့ၣ်ဝံၤလီၤ. နလုးထီၣ်ဃာ်တၢ်ဝံသးစူၤတၢ်ဆီၣ်လီၤသးန့ၣ် အဘံၣ်အဘၢလၢနဂီၢ်လီၤ. မ့ၢ်, မ့ၢ်သရၣ်. မ့မ့ၢ်လၢဒီးစၢယံၤဟီဒုန့ၣ် တဲက့ၤဝဲဒၣ်သရၣ်လၢ ပှၤလၢအမၢတၢ်တဂၤန့ၣ် ယသ့ၣ်ညါဘၣ်ဆၣ်သနာ်က့န့ၣ် ယတတဲပၠးပှၤနီတဂၤဘၣ်သရၣ်ဧၢ. မ့ၢ်ဝံၤဘျီဒုန့ၣ် လၢတၢ်သူၣ်မံသးမုာ်အပူၤ ယပျၢ်န့ၢ်အတၢ်ကမၣ်လီၤသရၣ်ဧၢ. ဂ့ၤလံဒီးစၢယံၤဧၢ, သးဒူၣ် သးဒူၣ် သးဒူၣ်. ကဲ, တၢ်ခဲလၢာ်ဘၣ်လီၢ်ဘၣ်စးဂ့ၤလံအဃိသတးန့ၣ်, သရၣ်ကက့ၤပာ်စၢၤနီၤ. မ့ၢ်သရၣ် တၢ်ဘျုး တၢ်ဘျုးဖးဒိၣ်နီၤသရၣ်နီၤ. စးထီၣ်ဖဲန့ၣ်ဝံၤအလီၢ်ခံ, မုၢ်ဂၤဒီးစၢယံၤတဂၤ အိၣ်ဆူၣ်အိၣ်ချ့ထီၣ်ဒီး ဘီၣ်ထီၣ်က့ၤဝဲဒၣ် ဘီၣ်ဘီၣ်သိသိန့ၣ်လီၤ. အဝဲလဲၤဆါတၢ်လၢစ့ပူၤတဘျီလၢ်လၢ် အဝဲတထံၣ်လၢၤဝဲဒၣ် အဝဲတထံၣ်ဘၣ်လၢၤဝဲဒၣ် ဒီးအ့မးလၢၤဘၣ်. ဒီးအ့မးတဂၤတဟဲဆါတၢ်နီတဘျီလၢၤဘၣ်. ဘၣ်မနုၤဃိလၢ မုၢ်ဂၤဒီးအ့မးတဂၤတဟဲဆါတၢ်လၢၤဘၣ်လဲၣ်. ပှၤတသ့ၣ်ညါနီတဂၤဘၣ်. ဘၣ်ဆၣ်သနာ်က့ မ့မ့ၢ်လၢဒီးစၢယံၤဒုးသ့ၣ်ညါဝဲဒၣ် လီၤတံၢ်လီၤဆဲးန့ၣ်လီၤ. ဘၣ်ဆၣ်သနာ်က့ ဒီးစၢယံၤတဂၤ အတတဲပၠးဝဲနီတဂၤဘၣ်. တၢ်ဆၢကတီၢ်ကယံာ်ဝဲတလါအတီၢ်ပူၤန့ၣ်, တၢ်ကစီၣ်ဟူထီၣ်ဝဲဒၣ်လၢအဝဲသ့ၣ်စ့ပူၤန့ၣ်လီၤ. တၢ်ကစီၣ်တခါအံၤဟီဒုန့ၣ် မ့ၢ်ဝဲဒၣ် မုၢ်ဂၤဒီးအ့မးတဂၤ အဝၤမူၤသံးဘျီဟးက့ၤဃ့အီၤသံးပှ့ၤဒီး တဲအါလိာ်သးတၢ်ဒီးအဝၤဘျီဒုန့ၣ်, အဝၤဆဲးသံကမၣ်ဘၣ်ဖုးအီၤဒီးဃဲးန့ၣ်လီၤ. မုၢ်ဂၤဒီးအ့မးတဂၤ ကူၣ်ထီၣ်တၢ်အၢတၢ်သီလၢပှၤလိၤဒီး ကူၣ်သံပှၤန့ၣ်လီၤ. ဘၣ်ဆၣ်သနာ်က့ တၢ်ကူၣ်အၢကူၣ်သီသ့ၣ်တဖၣ်န့ၣ် ဟးက့ၤကဒါအံၤလၢအအိၣ်ဒီး, အခါအံၤ မုၢ်ဂၤဒီးအ့မးတဂၤ ဘၣ်သံဝဲဒၣ်ဒီး တၢ်သံဆူၣ်မဲာ်ကဲၤမဲာ်ဒီး အတၢ်အိၣ်မူန့ၣ် ကတၢၢ်ဂ့ၤဝဲဒၣ်ဒ်န့ၣ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဂ့ၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါ နဒုၣ်နဒါ ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်ဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးပသးလၢတၢ်တဲလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.